တဟဲလီၤလၢ live ဘၣ်ဖးယံာ်လံ ဒီပုၢ်ဒီဝဲၢ်နီၤ, အါတက့ၢ်ယဒိလီၤ video လီၤပာ်လီၤဒံး, အခဲန့ၣ် ယအိၣ်န့ၣ်တနံၤညါအံၤနီၤ မၢလီၤနီၤ, 16 သီ 2 လါ 2022 နီၤ, 16 သီ နလါဘၣ် 2020 နံၣ်နီၤ ဖိတဲ ကဲ ဒီပုၢ်ဒီဝဲၢ်လၢသုဟဲနုာ်လီၤကနၣ် သုမ့ၢ်ကွၢ်လၢယ live လီၤန့ၣ် ခဲနီၤ ယၤကရဲစိန့ၣ်နီၤ, ယကတဲသုတၢ်ကစီၣ်ဘၣ်ဃးလၢသုးက့လွံၢ်တခါမ့ၢ်နီၤ, အဝဲန့ၣ် ယဒိးန့ၢ်ဘၣ်လံာ်ပရၢဖိတဘ့ၣ်, ဒီးယအဲၣ်ဒိးလၢသုကပဲာ်ထံနီၤဖးနီၤ, ဒီးသုကကနၣ်သကိးခဲလၢာ်နီၤ, အဝဲယကပဲာ်ထံနီၤဖးလံာ်တဘ့ၣ်အဂ့ၢ်အကျိၤနီၤ, အဝဲန့ၣ်ပှၤဆှၢန့ၢ်ယၤန့ၣ်လၢ သုးခိၣ်တဂၤနီၤ, ဘၣ်ဆၣ်သနာ်က့ ယတကိးပၠးသုမံၤဘၣ်နီၤ, အဝဲန့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ဆှၢလၢသုက share မ့ၢ်အါမ့ၢ်နီၤ, share မ့ၢ်အါ, ယတဲလီၤတၢ်တခါအံၤန့ၣ် သု share မ့ၢ်အါနီၤ, အကဲဝဲဒၣ်လၢ အဝဲ တၢ်လၢအရ့ဒိၣ်ဒ်သိးလၢပှၤအါဂၤကနၢ်ဟူဒီးကသ့ၣ်ညါခဲန့ၣ် သုးက့လွံၢ်နီၤ, ခိၣ်နၢ်လၢအမၤသကိးတၢ်ဒုၣ်ဒါပယီၤ NCA သ့ၣ်တဖၣ်နီၤ အတၢ်ကူၣ်ထီၣ်ဖးလီၤလၢ အပှၤကလုာ်ဖီခိၣ်ဒီးသုးမုၢ်သံၣ်ဘိလၢဆၢထၢၣ်တၢ်မ့ၢ်တၢ်တီသ့ၣ်တဖၣ်အဖီခိၣ်န့ၣ် တၢ်မနုၤလဲၣ်နီၤ, အဝဲန့ၣ်အဃိန့ၣ် ယၤကရဲစိကတဲပၠးဂ့ၤသုမ့ၢ်နီၤ, ဒီး share သုနုာ်ကနၣ်ဒီးသု share ပၠးတခီခီနီၤ, အဝဲန့ၣ် ဆိကမိၣ်ဒီး သုမ့ၢ် share သု Facebook ခံမ့ၢ်အါဒီး ခီပညီ ပှၤကထံၣ်ဒီးပှၤကနၢ်ဟူဘၣ်ထီၣ်မ့ၢ်နီၤ, န့ၣ်မ့ၢ်တၢ်လၢအရ့ဒိၣ်တခါမ့ၢ်နီၤ, အဃိန့ၣ်လံာ်ဝဲန့ၣ်ဒ်န့ၣ် ယကတဲပၠးသု, ယကဖးန့ၢ်သုမ့ၢ်ဝံၤမးဒီး ယကတဲပၠးသုမ့ၢ်နီၤ, ယဆိကမိၣ်ယဖးလံာ်အီၤဒ်န့ၣ် ခါ လံာ်ဝဲအီၤဒ်န့ၣ် ဘၣ်သ့ၣ်သ့ၣ်န့ၣ် အဝဲ တဒ်သိးလၢပှၤတဲဒီးမ့ၢ် တၢ်လံာ်အီၤနဖးဒ်နမၤသး အဝဲလဲၤတမံၤမ့ၢ်နီၤ, အမ့ၢ်ကတံာ်ကတိၤမ့ၢ်ကတၢၢ်ဒီး သုကနၢ်ပၢၢ်ယၤမ့ၢ်နီၤ, မ့ၢ်ဘျီဒီးယကတဲပိာ်ထွဲဒၣ်အခံလၢလီၢ်ခံမ့ၢ် သုခိးကနၣ်နီၤ, share မ့ၢ်အါနီၤ, တၢ်ခါအံၤဃ့ကညးသု ယၤကရဲစိတဲသုဃ့မ့ၢ်, ယတမ့ၢ်တၢ်နီတမံၤဘၣ်နီၤ, အဝဲဒၣ်ယကးလိာ်ကွဲ uniform ဒ်လီၤ, ယမ့ၢ်ဒၣ်ကမျၢၢ်သုးတဂၤလီၤ, ကမျၢၢ်တဂၤလီၤ, အခဲန့ၣ် အဝဲဒၣ်ယကဖးပၠးသုလံာ်လၢ အဝဲဒၣ် သုးက့လွံၢ်တၢ်အိၣ်သးမ့ၢ်နီၤ, တနံၤညါမ့ၢ်နီၤ လံာ်ပရၢဝဲနီၤ ကွဲးဝဲဒ်အံၤနီၤ, ကွဲးဝဲဒၣ်လၢမုၢ်နံၤနီၤ, 16 သီ 2 လါ 2022 နီၤ, အဝဲဒၣ် သုးက့လွံၢ် ဂ့ၢ်ဂီၤအူတၢ်ဒုးသ့ၣ်ညါ ဒီးတၢ်ဟ့ၣ်ပလီၢ်, အဝဲသုနၢ်ပၢၢ် share လီၤမ့ၢ်နီၤ, အဝဲန့ၣ်ကွဲးဒ် တၢ်ဂ့ၢ် ပှၤလၢအမၤသကိးတၢ်ဒီး ဒုၣ်ဒါသ့ၣ်တဖၣ်အဂ့ၢ်အကျိၤနီၤ, ကဲပိာ်ထွဲထီၣ်ခံန့ၣ်နီၤ, တၢ်လီၢ်န့ၣ် ကိးဝဲဒၣ်လၢပီချိဟီၣ်ကဝီၤတဲဝဲနီၤ, ပှၤလၢမ့ၢ်အိၣ်သုးက့လွံၢ်သုကသ့ၣ်ညါနီၤ ပီချိဟီၣ်ကဝီၤတဲ, သုးက့လွံၢ်ကစၢၢ်ဒိၣ်ကီၢ်ဆၣ်နီၤ, တဲဒၣ်လၢဖီၣ်တီၣ်သဝီ တုၤလၢပီချိခံနီၤ, အဝဲန့ၣ်နီၤ သုးက့လွံၢ် ကစၢၢ်ဒိၣ်ကီၢ်ဆၣ် ဖီၣ်တီၣ်သဝီ တုၤလၢပီချိခံနီၤ, ယဖးမ့ၢ်တလီၤဝံသးစူၤအီၤနီၤ မၤလူၤထီၣ်စဲးန့ၢ်ယၤက့ၤအီၤ, ကွဲးဝဲဒ်အံၤနီၤ, သုးက့လွံၢ်ခိၣ်နၢ် ကနၣ်မ့ၢ်ထံအီၤ ဟဲလီၤလံ, ကွဲၤထူဝ့နီၤ သုသ့ၣ်ညါလီၤမ့ၢ်ဧါ ပှၤ NCA ခိၣ်ကျၢၢ်လီၤနီၤ ကွဲၤထူဝ့နီၤ, ဘျီန့ၣ် ဆၣ်ပံတူနီၤ ဆၣ်ပံတူ ပှၤကျါမၤသကိးဒၣ် NCA ခဲလၢာ်လီၤနီၤ သုးက့လွံၢ်ခိၣ်နၢ်, ဘျီန့ၣ် သုးက့လွံၢ်အသုးက့ခိၣ်, အသုးက့လွံၢ်သုးက့ခိၣ်ဒုဒီး အအိၣ်တၢ်မုၢ်လၢ်လီၤကီး တၢ်မုၢ်လၢ်နီၤ, ကစၢၢ်ဒိၣ်အကီၢ်ဆၣ်ခိၣ်ဒီး မၢလီၤဝဲဒၣ်အပှၤလၢ ကဘၣ်ဃုသ့ၣ်ညါဝဲ ပှၤလၢကထီဒါပယီၤဒီး ကခးပယီၤသ့ၣ်တဖၣ်, သုနၢ်ပၢၢ် share လီၤယၤနီၤ, အဝဲန့ၣ်နီၤ, ယကတဲက့ၤခဲကီးနီၤ ယဖးဆိလၢလံာ်နီၤ အဝဲခီပညီန့ၣ် အဝဲန့ၣ် ကွဲၤထူဝ့နီၤ ဒီးဆၣ်ပံတူနီၤ သုးက့လွံၢ်အသုးက့ခိၣ်နီၤ စီၤတၢ်မုၢ်လၢ်နီၤ ကစၢၢ်ဒိၣ် အဝဲအကီၢ်ဆၣ်ခိၣ်နီၤ မၢလီၤဝဲဒၣ်အပှၤလၢ ကဘၣ်ဃုသ့ၣ်ညါဝဲ ပှၤလၢကထီဒါပယီၤဒီး ကခးပယီၤသ့ၣ်တဖၣ်န့ၣ်လီၤ. ဘျီန့ၣ် တကးဒံးဘၣ်န့ၣ် မ့ၢ်ဃုသ့ၣ်ညါဝဲဒၣ်ပှၤသ့ၣ်တဖၣ်န့ၣ် အိၣ်တၢ်လီၢ်ဖဲလဲၣ်, မ့ၢ်မတၤလဲၣ်, ဒီးအဟံၣ်ဖိဃီဖိအိၣ်ဖဲလဲၣ်နီၤ. ပာ်ထွဲတၢ်ခံလံအီၤ ကနၣ်မုာ်နီၢ်နီၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ. အဝဲန့ၣ် ပှၤလၢကခးပယီၤသ့ၣ်တဖၣ်န့ၣ်နီၤ အိၣ်တၢ်လီၢ်ဖဲလဲၣ်နီၤ မ့ၢ်မတဂၤလဲၣ်နီၤ ဘျီအဟံၣ်ဖိဃီဖိအိၣ်တၢ်လီၢ်ဖဲလဲၣ်နီၤ ဟဲလံနီၤ. မ့ၢ်ထံၣ်ဝဲအိၣ်တၢ်လီၢ်ဖဲလဲၣ်နီၤ ကဒုးနဲၣ်ဝဲဒၣ်ပယီၤသုး, မ့ၢ်ချုးဝဲအဟံၣ်ဖိဃီဖိ ခီပညီ ဖီၣ်ဝဲမ့ၢ်ချုးဟံၣ်ဖိဃီဖိ ကဆှၢဝဲဆူ ပယီၤသုးအအိၣ်တကပၤ, တကးဒံးဘၣ် အသဝီဒၣ်လဲာ် ကပျဲဝဲပယီၤသုး ဟဲဆ့ၣ်နီၤအိၣ်ဆိးဝဲန့ၣ်လီၤ. သုနၢ်ပၢၢ်ရှဲဧါန့ၣ်နီၤ. အဝဲန့ၣ်ပှၤလၢမၤသကိးတၢ် NCA သ့ၣ်တဖၣ်န့ၣ်နီၤ ကဃုသ့ၣ်ညါဝဲဒၣ် သုးမုၢ်သံၣ်ဘိသုးဖိလၢ အအိၣ်တၢ်လီၢ်တၢ်ကျဲဖဲလဲၣ်နီၤ မ့ၢ်မတဂၤလဲၣ် ဒီးပှၤသ့ၣ်တဖၣ်န့ၣ် အဖိအမါန့ၣ်မ့ၢ်မတဂၤလဲၣ် ဒီးအဖိအမါန့ၣ်အိၣ်သဝီတၢ်လီၢ်တၢ်ကျဲဖဲလဲၣ် မ့ၢ်သ့ၣ်ညါဝဲဖီၣ်ဝဲမ့ၢ်ချုးန့ၣ် ကဆှၢဝဲဒၣ်ဆူဒုၣ်ဒါပယီၤအစုပူၤ ဒီးတကးဒံးဘၣ် သ သဝီသ့ၣ်တဖၣ်န့ၣ် ကမၢပယီၤဟဲနုာ်လီၤအိၣ်, ကမၢပယီၤ, တမ့ၢ်လၢယတဲလၢပယီၤသဝီဖိဘၣ်နီၤ, ဒုၣ်ဒါပယီၤသ့ၣ်တဖၣ်မ့ၢ်နီၤ, အဝဲန့ၣ်, ယကစးလဲၤဆူညါတဆီဒီးနီၤ. ဘျီဒုန့ၣ်, ပှၤလၢအဃုသ့ၣ်ညါတၢ်ဒီး ဘၣ်တၢ်မၢလီၤအီၤတဖၣ်အမံၤမ့ၢ်ဝဲနီၤ, အဝဲန့ၣ် ကွဲၤထူဝ့ၢ်အတၢ်ပံတူာ် အဝဲဒၣ် စီၤတၢ်မုၢ်လၢ်လၢအဝဲဒၣ်သုးက့ခိၣ်နဲၣ်လီၤပှၤသ့ၣ်တဖၣ်န့ၣ်နီၤ, ပှၤလၢကဃုသ့ၣ်ညါတၢ်, ပှၤလၢဒုးပယီၤသ့ၣ်တဖၣ်န့ၣ် မတဂၤမတဂၤ, ခီပညီန့ၣ် NCA တၢ်မဲာ်ချံမ့ၢ်နီၤ, ပယီၤကတဲလၢတစိၣ်မ့ၢ်နီၤ, ပှၤလၢကဃုလ့ၣ်လၤတၢ် ပှၤလၢမၤသကိးတၢ်ဒုၣ်ဒါပယီၤလၢ နာ်အီၣ်ဝဲဒၣ် အဝဲ NCA ဒီးကနၣ်ဝဲဒၣ် NCA ခိၣ်နၢ်တၢ်ကလုၢ်န့ၣ် မတဂၤလဲၣ်နီၤ, ပှၤလၢကမၤပိာ်ထွဲဒၣ် အဝဲ NCA ကလုၢ်န့ၣ်နီၤ, နကဲတၢ်မဲာ်ချံန့ၣ်နီၤ ကိးဝဲဒၣ်န့ၣ်နီၤ ဖါတံၢ်သါစိနီၤ, ဟဲဃီၤလံနီၤ, ဖါတံၢ်သါစိနီၤ အိၣ်သုးက့လွံၢ်လီၤနီၤ တဂၤလံနီၤ, ခံဂၤတဂၤန့ၣ် ဖါတံၢ်ကၢလၢၢ်နီၤ ကၢပၢၢ်ဧါ ကၢလၢၢ်ဧါနီၤ ဖဲန့ၣ်နီၤ, သုမၤလိာ်ထီၣ်ကဲး အဝဲကွဲးလံာ်ခါတယၤတဘၣ်, ဖါတံၢ်ကၢလၢၢ် ဆိကမိၣ်ကၢလၢၢ်မ့ၢ်န့ၣ် ကၢပၢၢ်လီၤနီၤ ကွဲးန့ၣ် အဘူးတၢ်ယဲၢ်ဖျိန့ၣ်, ခံဂၤသၢဂၤတဂၤန့ၣ် စီၤကပံၤဒဲးနီၤ, သၢဂၤတဂၤန့ၣ် စီၤကပံၤနီၤ စီၤကပံၤနီၤ, လွံၢ်ဂၤတဂၤန့ၣ် ဖါတံၢ်ထူစီနီၤ, လွံၢ်ဂၤတဂၤန့ၣ် ဖါတံၢ်ထူစီနီၤ, ယဲၢ်ဂၤတဂၤန့ၣ် သရၣ်မူကဲဘျုးနီၤ, ယဲၢ်ဂၤတဂၤန့ၣ် သရၣ်မူကဲဘျုးနီၤ, ဃုဂၤတဂၤန့ၣ် ဖါတံၢ်ထ့ၣ်ကၠီၤနီၤ, ဃုဂၤတဂၤန့ၣ် ဖါတံၢ်ထ့ၣ်ကၠီၤနီၤ, ပှၤသ့ၣ်တဖၣ်န့ၣ် မ့ၢ်ပှၤလၢအဃုသ့ၣ်ညါ န့ၢ်ပယီၤသုးတၢ်ဂ့ၢ်တၢ်ကျိၤဒီး မၤန့ၢ်ပယီၤသုးအတၢ်မၤလၢလၢပှဲၤပှဲၤန့ၣ်လီၤ. သုနၢ်ပၢၢ်ရှဲဧါ ဒီပုၢ်ဝဲၢ်နီၤ အဝဲန့ၣ်နီၤ, ကိးန့ၢ်သုတဝီဒီး အဝဲဒၣ် တၢတဂၤန့ၣ် ဖါတံၢ်သါစိနီၤ, ခံဂၤတဂၤန့ၣ် ဖါတံၢ်ကၢလၢၢ်, ကၢလၢၢ်မ့ၢ်ဒၣ်ကၢပၢၢ်လီၤနီၤ, ခံဂၤန့ၣ် သုခွဲးမ့ၢ်ဘၣ်က့နီၤ, ကၢလၢၢ်မ့ၢ်ဒၣ်ကၢပၢၢ်လီၤ, အဝဲကွဲးန့ၢ်လံာ်ခိၣ်ထီၣ်န့ၣ် ယကွၢ်တဖးတရှဲဘၣ်. သၢဂၤတဂၤန့ၣ် စီၤကပံၤဒဲး, စီၤကပံၤနီၤ, လွံၢ်ဂၤတဂၤန့ၣ် ဖါတံၢ်ထူစီ, ယဲၢ်ဂၤတဂၤန့ၣ် သရၣ်မူကဲဘျုး, သရၣ်မူကဲဘျုး, ပှၤကဲဘျုးလၢဝဲဒုၣ်ဒါပယီၤအဂီၢ်နီၤ, ဃုဂၤတဂၤန့ၣ် ဖါတံၢ်ထ့ၣ်ကၠီၤ, ဖါတံၢ်ထ့ၣ်ကၠီၤ, ပှၤသ့ၣ်တဖၣ်န့ၣ် မ့ၢ်ပှၤလၢအဃုသ့ၣ်ညါန့ၢ်ပယီၤတၢ်ဂ့ၢ်တၢ်ကျိၤဒီး မၤန့ၢ်ပယီၤသုးအတၢ်မၤလၢလၢပှဲၤပှဲၤန့ၣ်လီၤ. သုနၢ်ပၢၢ်ရှဲလီၤနီၤ, ကရၢစိတဲသုန့ၣ်နီၤ, အဝဲန့ၣ်သုပဲာ်ထံနီၤဖးက့ၤနီၤ, ယဖးသုမံၤဒီး သုမ့ၢ်သ့ၣ်ညါသုသးဒီး သုမၤလိထီၣ်သုကျဲယဲၢ်နီၤ, တဲသုထဲန့ၣ်, အိၣ်ဒံးနီၤ သုကတၢၢ်ဒံးဘၣ်. ဘျီဒုန့ၣ်နီၤ အဝဲန့ၣ် တၢ်ဂ့ၢ်ဘၣ်ထွဲအဂၤတခါနီၤ, တၢ်ဂ့ၢ်ဘၣ်ထွဲအဂၤတခါန့ၣ် သုးက့လွံၢ်နီၤ, သုးရ့ၣ် 12, သုးရ့ၣ်ခိၣ်ခံနီၤ, သုးခိၣ်တၢ်အဲၣ်ဒီးပဒိၣ်ကၤလံၤအါနီၤ, တဲသကိးက့ၤတၢ်တဲဝဲဒၣ်ဒ်အံၤနီၤ, ခီပညီန့ၣ် အဝဲဒၣ်သုးက့လွံၢ် သုးရ့ၣ် 12, သုးရ့ၣ်ခိၣ်ခံ, သုးခိၣ်တၢ်အဲၣ်နီၤ, ဒီး ကနၣ်မ့ၢ်ထံအီၤ ပဒိၣ်ကၤလံၤလါနီၤ, ပဒိၣ်ကၤလံၤလါနီၤ, ကနၣ်မ့ၢ်ထံနီၤ တဲသကိးက့ၤတၢ်တဲဝဲဒ်အံၤဒီး ခီပညီပှၤခံဂၤတဲသကိးတၢ်နီၤ ပှၤလၢဂဲၤဆၢထၢၣ်ဒီးထီဒါပယီၤဒီး ကခးပယီၤ, ပှၤလၢတီခိၣ်ရိၣ်မဲသ့ၣ်တဖၣ် ပကဘၣ်ပာ်ဆိကွံာ်လၢလီၢ်ဘၣ်ကျဲဘၣ်န့ၣ်လီၤ. သုနၢ်ပၢၢ်ဆဲးလၢယၤနီၤ, သုနၢ်ပၢၢ်ဆဲးယၤတဲန့ၣ်နီၤ, အဝဲန့ၣ်သုးက့လွံၢ်နီၤ, သုးရ့ၣ် 12, သုးရ့ၣ်ခိၣ်ခံနီၤ, အဝဲဒၣ်အမံၤလၢ သုးခိၣ်တၢ်အဲၣ် ဒီးပဒိၣ်ကၤလံၤလါ တဲဝဲဒၣ်န့ၣ်နီၤ, ပနၢ်ဟူလၢပှၤလၢမ့ၢ်ထီဒါဒီးဆၢထၢၣ်ခးပယီၤသ့ၣ်တဖၣ်န့ၣ်နီၤ, ပှၤသ့ၣ်တဖၣ်န့ၣ် ပကဘၣ်ပတုာ်ကွံာ်နီၤ, မၤခီပညီလဲၤတြီက့ၤဒီး မၤပတုာ်က့ၤကျဲလၢအလီၢ်ကျဲဘၣ်တစိၤ တဲဝဲဒ်န့ၣ်နီၤ, သုကနၣ်ကွၢ် မၤသးဒ်လဲၣ်ဒီပုၢ်ဝဲၢ်နီၤ, ခီပညီန့ၣ် ပှၤခးပယီၤ ပှၤထီဒါပယီၤန့ၣ် ပှၤသ့ၣ်တဖၣ်န့ၣ် တအဲၣ်ဝဲနီၤ, ခီပညီန့ၣ် ကကျဲဝဲလၢကျဲလၢအဘၣ်တဘိ တဲဝဲနီၤ, လၢအလီၢ်ကျဲဘၣ်လီၤ တဲဝဲနီၤ. န့ၣ် ပိာ်ထွဲဒၣ်ခံဒီးနီၤ, မ့တမ့ၢ်ဘၣ်န့ၣ်နီၤ, ကအီထီၣ်ဝဲဒၣ် တၢ်ဒုးမဲာ်သၣ်ကခးပယီၤဒီး ပမၤအီၣ်က့ၤမုၢ်ကျိၤဝဲၤကွာ်တချုးဘၣ်န့ၣ်လီၤ. ခီပညီန့ၣ် ကၢ်သိးမုၢ်ကတဲန့ၣ် သုးရ့ၣ်ခိၣ် သုးရ့ၣ် 12 အခိၣ်ဒီးဝဲဒၣ် ပဒိၣ်ကၤလံၤလါတဲဝဲဒၣ်နီၤ, ပှၤလၢကထီဒါပယီၤကျါ ပမ့ၢ်တကျဲၤဆိ ပမ့ၢ်တပတုာ်ဆိအဝဲသ့ၣ် ဝဲဒုး ပမၤအီၣ်မုၢ်ကျိၤဝဲၤကွာ်ဝဲ စံးပှၤယ့ ဒုးတပယီၤဒုးတချုးလၢၤဘၣ် တဲဝဲနီၤ. အဃိန့ၣ် သးအိၣ်ဟ့ၣ်ပလီၢ်ဘၣ်ပှၤလၢအမၤဒုၣ်ဒါအတၢ်မၤသ့ၣ်တဖၣ် အဝဲန့ၣ် သုးခိၣ်တဂၤလၢကွဲးန့ၢ်ယၤလံၤနီၤ ယကိးဖျါသုမံၤဒံးဘၣ်. သးအိၣ်ဟ့ၣ်ပလီၢ် ဒုးသ့ၣ်ညါဘၣ် ဒီး ပတဲဝဲဒၣ် ပှၤလၢ အမၤဒုၣ်ဒါတၢ်မၤသ့ၣ်တဖၣ် ဒ်အံၤနီၤ, ပမ့ၢ်ကညီဖိ ဒ်သိးသိးလီၤနီၤ, ဝံသးစူၤ တဲဝဲနီၤ, ဝံသးစူၤဘၣ်သုကိးဂၤဒဲးလီၤ တဲဝဲနီၤ, ပဂဲၤဂဲၤဆၢထၢၣ်ဒီးထီဒါသကိး ပဒုၣ်ပဒါဃူဃူ တဂၤလၢအလီၢ်, ပကဖီၣ်လိာ်ပစု မၤ ဖီၣ်လိာ်စုမၤသကိး မၤမ့ၢ်တသ့ဘၣ်ဒီး တဘၣ်မၤသကိးတၢ်ဒီးဒုၣ်ဒါတဂ့ၤ. စးထီၣ်မုၢ်တနံၤအံၤဒီးဆူညါ ပာ်ပတုာ်ကွံာ်တၢ်မၤသကိးတၢ်ဒီးဒုၣ်ဒါဘၣ်လံ. အခီပညီန့ၣ် ပာ်ပတုာ်ကွံာ်တၢ်မၤဒီးဒုၣ်ဒါန့ၣ် အဆၢကတီၢ်ဘၣ်လံနီၤ. အခီပညီန့ၣ် ကဲလံပှဲၤဘၣ်လံနီၤ. မ့ၢ်တပာ်ပတုာ်ဘၣ်ဒီး ပကပာ်ပနီၣ်သုလၢ ဒုၣ်ဒါအစရီပူၤလီၤ. ရှဲလီၤယၤနီၤ, ပှၤလၢမၤဒုၣ်ဒါတၢ်မၤသ့ၣ်တဖၣ်ဒုးနီၤ, သုးမုၢ်ဒိၣ်လၢဆ့တၢ်မ့ၢ်တၢ်တီသ့ၣ်တဖၣ်ဒုးတဲသုလံနီၤ. ပတုာ်ကွံာ်သုတၢ်ဖံးတၢ်မၤလၢသုမၤသကိးဒုၣ်ဒါပယီၤသ့ၣ်တဖၣ်နီၤ. သုမ့ၢ်တပတုာ်ဘၣ်ဒုးနီၤ, ပကပာ်ပနီၣ်သုလၢသုမ့ၢ် ဒါဒုၣ်ဒါလၢ သုကအိၣ်ဒၣ်လၢဒုၣ်ဒါစရီပူၤလီၤ. အဝဲန့ၣ်သုးမုၢ်ဒိၣ်တဲဒ်န့ၣ်နီၤ, ယစဲးပၠးသုဒ်သိးလၢလံာ်ပူၤလီၤနီၤ. ဘျီန့ၣ် ဒ်သုဖှံအတၢ်အသိးန့ၣ် သုကကူးဘၣ်အနီၢ်ကီၢ်လီၤ. အခီပညီန့ၣ် တၢ်လၢနမ့ၢ်မၤဂ့ၤတၢ်ဒီး နကထံၣ်တၢ်ဂ့ၤလီၤ, နမ့ၢ်မၤအၢတၢ်ဒီး နကထံၣ်ဘၣ်တၢ်အၢလီၤနီၤ. အဝဲန့ၣ်ဟ့ၣ်ပလီၢ် NC ခိၣ်နၢ်လံနီၤ. တချုးတၢ်ကဲထီၣ်သးဒံးဘၣ်န့ၣ် မ့ၢ်ဒၣ်တၢ်ဟ့ၣ်ပလီၢ်ဆိန့ၣ်လီၤ. ရှဲလီၤနီၤ. အခီပညီန့ၣ် တချုးလၢတၢ်မၤသးတၢ်ကဲထီၣ်သးသုတမံၤမံၤဘၣ်န့ၣ် ဟ့ၣ်ဒုးပလီၢ်ဆိသ့လံနီၤ. ဘှီဂ့ၤဆိသုသး, ဃၣ်ဘၣ်ဆိသုသးနီၤ. သုကျဲလၢသုလဲၤမၤသကိးဒုၣ်ဒါပယီၤကျဲတဘၣ်တကျါန့ၣ် မၤလိာ်ထီၣ်က့ၤ, ဟဲက့ၤမၤသုပှၤကလုာ်အီၤနီၤ. အဝဲန့ၣ် သုးမုၢ်ဒိၣ်ဟ့ၣ်ပလီၢ်သုလံနီၤ. တဲသုရှဲလီၤနီၤ. အဝဲလၢလံာ်ပူၤကွဲးဒ်အံၤနီၤ. ညၣ်မ့ၢ်အဲၣ်ဒိးလီၤဂာ်လၢတံတူာ်ဒီး ပကပာ်လၢတံတူာ်စရီပူၤလီၤ. အခီပညီ ညၣ်န့ၣ် မ့ၢ်မိၣ်သးကဲလၢတံတူာ်ဒီး ပကပၢနုာ်သုလၢတံတူာ်စရီပူၤလီၤ. သိမ့ၢ်အဲၣ်ဒိးအိၣ်မူလၢမဲာ်တဲးလဲးအတၢ်အိၣ်မူဒီး ပကပာ်ပနီၣ်သုလၢမဲာ်တဲးလဲးအစရီပူၤန့ၣ်လီၤ. သိသုသ့ၣ်ညါယၤ သိန့ၣ်ကိးဒ်မဲာ်တဲးလဲးဘၣ်နီၤ. သိန့ၣ်တမဲာ်တဲးလဲးတဒ်သိးဘၣ်နီၤ. သိန့ၣ်နၢ်လိၤ မဲာ်တဲးလဲးန့ၣ် အတလိၤတလိၤသ့ၣ်ညါဘၣ် အီၣ်ခါဝံၣ်ယဲၢ် တဲဒၣ် သိ နသုမ့ၢ်တအဲၣ်ဒိးအိၣ်မူဒ်သိး သုကဲမဲာ်တဲးလဲး သုမ့ၢ်အဲၣ်ဒိးအိၣ်မူဒ်သိးလၢ သိတမဲာ်တဲးလဲး မ့ၢ်တလီၤဂာ်လိာ်သးဘၣ်ဒုး အခီပညီန့ၣ်ဒုး ပကပာ်သုလၢမဲာ်တဲးလဲးစရီပူၤလီၤ. သုမ့ၢ်တအိၣ်မူဒ်သိးသိဘၣ်န့ၣ်မ့ၢ်နီၤ. ယတဲဒၣ်ကမၣ်တကဲး အဃိန့ၣ် အဝဲအံၤ မ့ၢ်ဒၣ်သိၣ်ဒူလၢအဲၣ်ဘၣ်အပှၤကလုာ်တဂၤ အတၢ်ဟ့ၣ်ပလီၢ်န့ၣ်လီၤ. တဆဲးလီၤမံၤနီတမံၤဘၣ်. ရှဲလီၤ. ယကစးတဲလီၤ. အဝဲန့ၣ်ဒီပုၢ်ဒီဝဲၢ်နီၤ ပှၤလၢယဖးထီၣ်မံၤသၣ်နီၤ သုသ့ၣ်ညါလၢ ကွဲၤထူဝ့တၢ်ပံတူနီၤ အဝဲဒၣ် သုးက့ခိၣ် အဝဲဒၣ် ကီးစတၢ်မုၢ်လၢ်နီၤ သ့ၣ်တဖၣ်န့ၣ်မ့ၢ်နီၤ ဒီးသုးရ့ၣ် 12 နီၤ အဝဲသုးဒ့ခံ မ့ၢ်ဧါ သုးရ့ၣ်ခိၣ်ခံနီၤ အမံၤလၢအဝဲဒၣ်သုးခိၣ်စီၤတၢ်အဲၣ်နီၤ ဒီးပဒိၣ်ကၤလံၤလါသ့ၣ်တဖၣ်နီၤ ပှၤသ့ၣ်တဖၣ်အံၤခဲအံၤန့ၣ် ကဃု အဝဲဒၣ်ကဃုသ့ၣ်ညါဝဲဒၣ် ခိၣ်နၢ်လၢဆ့တၢ်မ့ၢ်တၢ်တီသ့ၣ်တဖၣ် အဝဲသ့ၣ် ယဖိလီၤတီဝံသးစူၤ မတၤတဂၤလဲၣ်နီၤ ခီပညီနီၤ ယဖိလၢဖျၢၣ်တၢ်လီၤတဲာ်တကတၢၢ်လီၤတဲာ် တၢ်အဃိန့ၣ် ယမ့ၢ်တဲလၢ live န့ၣ် တမုာ်ဘၣ်ဒ်ဒီပုၢ်ဒီဝဲၢ် ယမ့ၢ်တဲန့ၣ် အဝဲကမၣ်န့ၣ်ယမး အခီနီၤ ဝံသးစူၤနီၤ ယကမၤလိသီတဝီ တၢ်လီၤတဲာ်န့ၣ်တဝီဒီးလံ ယဖိန့ၣ် internet တဂၢၢ်ဘၣ် ယက continue လၢယ Facebook လၢမ့ၢ် YouTube န့ၣ်တလီၤတဲာ်ဒီး YouTube န့ၣ်ဝဲလီၤ YouTube န့ၣ်သုကနၣ်န့ၣ်မ့ၢ်ဧါ ဒီပုၢ်ဝဲၢ် OK နီၤ လၢ Facebook န့ၣ် ယတၢ်လီၤတဲာ်နီၤ ခဲယကက့ၤစဲးတဲ အခီပညီန့ၣ်နီၤ ဖဲမ့ၢ်ကတဲနီၤ ပှၤသ့ၣ်တဖၣ်န့ၣ်နီၤ ခဲန့ၣ် အဝဲသ့ၣ်ကဃုသ့ၣ်ညါဝဲဒၣ်နီၤ သုးမုၢ်သံၣ်ဘိ ခိၣ်နၢ်လၢဆၢထၢၣ်တၢ်မ့ၢ်တၢ်တီသ့ၣ်တဖၣ်န့ၣ် ကထီဒါပယီၤကခးပယီၤန့ၣ် အဝဲသ့ၣ်က ထီၣ်လါယ့ဝဲဒၣ် အဖိမါအိၣ်တၢ်လီၢ်ဖဲလဲၣ် ဒီးမ့ၢ်ဒၣ်မတၤတဂၤလဲၣ် အဖိမါမံၤမတၤတဂၤလဲၣ်လီၤ အဝဲသ့ၣ်ကဖီၣ်ဝဲ ဖီၣ်မံချုးန့ၣ် သုကဆှၢလၢပယီၤအိၣ် တကးဒံးဘၣ်န့ၣ် ပှၤသ့ၣ်တဖၣ်မ့ၢ်အိၣ်ဒူသဝီဖဲလဲၣ်န့ၣ် အသုကမၢပယီၤဟဲနုာ်လီၤအိၣ် အဝဲန့ၣ်သုကနၢ်ပၢၢ်ရှဲလီၤနီၤ ဒီးမ့မ့ၢ်လၢသုးမုၢ်ဒိၣ်လၢ ဆၢထၢၣ်တၢ်မ့ၢ်တၢ်တီလၢသုးက့လွံၢ်သ့ၣ်တဖၣ်ဒီး ဟ့ၣ်ပလီၢ်ကဒါ ပှၤလၢမၤသကိးဒုၣ်ဒါသ့ၣ်တဖၣ်တက့ၢ်လီၤနီၤ သုမၤသကိးဒုၣ်ဒါပယီၤန့ၣ် အိၣ်ပတုာ်ကွံာ် သုမ့ၢ်တအိၣ်ပတုာ်ဘၣ်န့ၣ်ဒီး သုမ့ၢ်စဲးမၤဒ်ဒီး ပကပာ်ပနီၣ်သုလၢသုမ့ၢ်ဒၣ်ဒုၣ်ဒါစ့ၢ်ကီးလီၤနီၤ အခီပညီန့ၣ် တၢ်မ့ၢ်ကဲထီၣ်က့ၤသးသု တၢ်မ့ၢ်မၤထီၣ်သးသုတမံၤမံၤဒုး တဘၣ်တဲလၢ သုးမုၢ်ဒိၣ် အတၢ်အၢတၢ်သီရံၣ်မးနီၤ ဒီးယဖိတခါဆီလီၤဝဲ ယ internet တဂၢၢ်ဘၣ် ဝံသးစူၤဒီပုၢ်ဝဲၢ်နီၤ ယဆိကမိၣ်မ့ၢ်ဂ့ၤ ယတဲလၢ Facebook ဒီး ကကတၢၢ်တနီၤ မ့မ့ၢ် YouTube ဒီး ယကတဲတုၤလၢကတၢၢ်လီၤမးနီၤ အဝဲန့ၣ်နီၤ ဒီးယဖိလၢလီၤတီၢ်တလီၢ်လီၢ်ဝံသးစူၤ သုနၢ်ပၢၢ်ရှဲလီၤယၤနီၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ အဃိန့ၣ် ယကရဲၣ်စိတဲသုထဲန့ၣ် သုပဲာ်ထံနီၤဖးက့ၤနၤနီၤ. အခဲဒုး ယကဖးန့ၢ်က့ၤသုလၢ video ဒီး ယကပာ်လီၤကဒါတဝီဒီး ယမၤလၢ live ဒုး ဆိကမိၣ်အဝဲ အဆင်တပြေဘၣ်နီၤ, internet connection ဂံၢ်ကဘၣ်ကၢ် ထီၣ်လီၤထီၣ်လီၤအဃိန့ၣ်နီၤ သုနၢ်ပၢၢ်ယၤတစဲးဝဲသ့ၣ်သ့ၣ်နီၤ. Okay ဧါဒီး ယကတဲဘၣ်ယထဲ ဒီးယကနုာ်လီၤ တဲလၢ video ဒီး ယကဖိးလီၤဝဲဒၣ်လၢသီတဝီကဒီး တၢ်ဂ့ၢ်ခါ နာ်က့ ယကတဲလၢဖုၣ်မးလၢ video ဒုးနီၤ. ယဆိကမိၣ်ယတဲလၢသုလၢ live ခဲတဝီဒီး ယဆိကမိၣ်သုကနၢ်ပၢၢ်ရှဲလီၤ. အဝဲန့ၣ်ဒုးဘၣ်ဃးလၢသုးက့လွံၢ်တၢ်အိၣ်သးနီၤ ဟ့ၣ်ပလီၢ်ခိၣ်နၢ်လၢမၤသကိးဒုၣ်ဒါပယီၤသ့ၣ်တဖၣ်နီၤ. နဒုၣ်ဒါလၢမၤသကိးဒုၣ်ပယီၤသ့ၣ်တဖၣ်ဒီး ကဃုသ့ၣ်ညါဝဲဒၣ်ပှၤခိၣ်အနၢ်လၢဆ့ၣ်ထီၣ်တၢ်မ့ၢ်တၢ်တီသ့ၣ်တဖၣ်တၢ်ကမၣ်အံၤလီၤ. တဂၤလၢခဲန့ၣ် မ့မ့ၢ်တဲလိၤလိၤလၢနကကၠီၤလိာ်သး ယကကၠီၤလိာ်သးလီၤမးနီၤ. အဃိန့ၣ် ဒ်လဲၣ်ဒ်လဲၣ်ဒုးဒီး မ့ၢ်မၤပိာ်ထွဲဒုၣ်ဒါတၢ်မၤဒုးဒီး သုးမုၢ်ဒိၣ်လၢဆ့ၣ်ထီၣ်တၢ်မ့ၢ်တၢ်တီသ့ၣ်တဖၣ်ဒုးဒီး တၢ်မၤအိၣ်ဒီးကမၤဝဲလီၤ. တဲပာ်စၢၤဒ်န့ၣ်ဝဲန့ၣ် သုးက့လွံၢ်တၢ်အိၣ်သးနီၤ. ဒီပုၢ်ဒီဝဲၢ်သ့ၣ်တဖၣ်ဝံသးစူၤနီၤ ယတၢ်န့ၣ် phone line တဂၢၢ်ဘၣ်နီၤ. အဃိန့ၣ် ယကက့ၤတဲလီၤလၢ video လီၤ ယကဖိးလီၤန့ၢ်က့ၤသု ဒီးသုကနၣ်ဘၣ်တုၤလၢကတၢၢ်ကကနးနးမးနီၤ. ထဲနီၤ အဲၣ်သုကိးဂၤဒဲး ယွၤဆိၣ်ဂ့ၤသုနီၤ. ယကက့ၤတဲမုၢ်နီၢ်လၢသီတဝီ ယ internet connection.